ပာ်ဘၣ်ဂီၤလၢ ဒီပုၢ်ဝဲၢ်နီၤ, တဂီၤညါတအီၣ်စိနိ ပှၤစိနိအခုသံခုဂီၤတၢ်ဒုး, ယကလဲၤနဲၣ်ပၠးဝဲဒၣ်အတၢ်လီၤလိၣ်ဝဲနီၤ, အိၣ်အကၠါနးဒီပုၢ်ဝဲၢ်သ့ၣ်န့ၣ် လဲၤကွၢ်ကွၢ်အံၤ လဲၤဝၢ်လီၤကွၢ်ဒ်ဧါ, နတဲနကုာ်လၢပှၤကိးဝဲကုာ်ကုာ်ဒ်လဲၣ်, ကစၢ်မ့ၢ်မုၣ်ဧါ, ဟ့ၣ်နါဖးမ့ၢ်ဧါ, ကစၢ်မ့ၢ်မုၣ် နအီၣ်ဒုးယူၤသ့ဝဲသ့, ဝဲကွၢ်ခုဘၣ်ညါ အမါအဲၣ်ဝဲဒိၣ်ဝဲ, က့နရ့မုၣ်နီၤ, အမါတအဲၣ်ဝဲသ့လဲၣ်, ကွၢ်ပှၤကုာ်ဝဲဘၣ်တဲထီၣ်ဝဲ, ကုာ်တဒူၣ်အံၤ နတဲဘၣ်မၤဒ်လဲၣ်, အဝဲဒၣ်ဝံထံကၣ်ဆါန့ၣ်, နကတဲပၠးဝဲကဲ, ဒီးတၢ် အဝဲဒၣ်အဃၣ်န့ၣ် တဝါခဲလၢာ်ဒံးဘၣ်န့ၣ်, အဃၣ်န့ၣ် အစုၣ်န့ၣ် တန့ၢ်ခဲလၢာ်ဒံးဘၣ် ယတအိးထီၣ်ခိၣ်ဒံးဘၣ်, မ့ၢ်တုၤလၢအဃၣ်ဘၣ်ဂီၢ်ဘျီန့ၣ် ဘၣ်အိးထီၣ်ခိၣ်ဒီးဘၣ်ခွဲးကွံာ်န့ၣ် နီၣ်တၢၤခံကိ, ဘျီန့ၣ် ဝဲကဟဲထီၣ်ဝဲဖဲ, ဟဲထီၣ်ဖဲ ဝဲန့ၣ်ထၢကိးမုၢ်ဂီၤဒဲးလီၤ, အအိၣ်လၢအဃၣ်န့ၣ်, အိၣ်လၢအဃၣ်အီၣ်ဘူၣ်ဘၣ်ဒ်န့ၣ် အကိးဝဲဆှၢမး အဝဲဒၣ်ကုာ်ချံ ကုာ်ချံန့ၣ် ဝါလၢလၢဝါလံန့ၣ်, အတဝါတလၢာ်ဒံးဘၣ် အိၣ်နီၤဒံးခိၣ်န့ၣ် အိးထီၣ်ခိၣ်ဒံးဘၣ် မ့ၢ်တုၤလၢဝါလၢာ်အိးထီၣ်ခိၣ်ဒီး နဘၣ်လူထံ, လူထံဒုး တလိၣ်လူလၢကိာ်ပူၤလၢၤဘၣ်မး, လူဖဲအချၢဃံဖဲန့ၣ်, အဝဲလိၣ်ဘၣ်တၢ်ကၠီၣ်ဒီးတၢ်ကိၢ် အမ့ၢ်သူၣ်က့န့ၣ်အဲၣ်ဘၣ်, အဲၣ်ဘၣ်, တၢ်သူၣ်က့ညိဘၣ်တအဲၣ်တဒိၣ်ဘၣ်ဒီး အဲၣ်ဒိးကၠီၣ်ကၠီၣ်လီၤ, လဲၤထီၣ်ဒ်န့ၣ်ယါ, လဲၤထီၣ် ဆှၢဒၢကိးညါတၢ် ဆှၢဒၢမနီၤ, သူၣ်အီၣ်ဘၣ်ဘျဲလံအကုာ်ဒူၣ်, ပှၤတကိးသ့ၣ်နီၤ, နဲၣ်ကွၢ်လၢအချၢခံ အဝဲတဲတၢ်တဖျၢၣ်ဒုးပှၤ, မ့ၢ်လဲၤထီၣ်တဲလၢပှၤဟးလိာ်ကွဲတၢ်လီၢ်ဒုးဝဲ, ပှၤကစံးဘျုးတဘျုးဂၤမးဝဲ, မ့ၢ်အပူၤဒုးပကတဲမၤယါလဲၣ် အပူၤဒုးဘၣ်ဝဲဖဲ, ပမ့ၢ်တဲလၢပှၤကညီမံဒုးခံဂၤအဂီၢ်ဒုး အဝဲအ့စ့လီၤမးနီၤ, ဘၣ်ဘၣ်မ့ၢ်ခံဂၤအဂီၢ်န့ၣ်, အိၣ်ဝဲတဲထီၣ်ကုာ်လီၤကနါအံၤ, ကၠီဘီတ့ဝဲဒၣ်ဒီးပၢ်လၢတူၢ်ဆဲၣ်ပူၤလီၤ, တၢ်ကကျိးယၤတၢ်ပှၤန့ၣ်, ဒီးတူၢ်ဆဲၣ်ပူၤလီၤဒီး အဝဲဒၣ် အကိၣ်လိာ်မ့ၢ်အါဒီးအဆှၢထီၣ်အါယၤ, ကုာ်ထီၣ်အါယၤနီၤ, တၢ်တဲလီၤတသ့ယဘၣ်တဂၤလၢကစၢ်တၢ်ဆိကမိၣ်န့ၣ်, တၢ်နဆိကမိၣ်ကွၢ် နကနၣ်ဝဲလၢမ့ၢ်ဟ့ၣ်နါဖးနပၢ်တၢ်ပျီပူၤဒုးအဲၣ်ဝဲတဒိၣ်ဝဲ, လီၤတစဲးဖိ ယဘၣ်ဂဲၤခံနံၤညါ, မ့ၢ်ဝဲလဲၣ်, တၢ်မ့ၢ်ပာ်လီၤဝဲတနံၤဘျဲၣ်မး, စီၤကျိၣ်မၤစၢၤယၤဒီး စီၤကျိၣ်ဒီးကအီၣ်ဘၣ်ကဒံးယၤ, မ့ၢ်ဝဲ, နၤဒီးနကအီၣ်ဘၣ်ဒီးယၤက့ၤ, ယဲယမၤစၢၤနၤယတအီၣ်ဘၣ်ယဲဒၣ်, တၢ်ခါအံၤမ့ၢ်ပဘၣ်ဘဲကကံန့ၣ်, နီၣ်လီၤသး, တတဲန့ၣ် ပှၤခဲအံၤယဲမ့ၢ်ယတဲ ယတဲလီၤတချုးဘၣ် ယဒိကနၣ် ယမ့ၢ်တဲတၢ်လီၢ်ခံပၤ ယကဘၣ်ဃိဝံၤလဲၣ်လဲၣ်လီၤ, ကွၢ်လၢယ office ဖျၢၣ်န့ၣ် အဝဲ ပှဲၤခိၣ်ဒုးတန့ၢ်လၢၤဘၣ်အိၣ်ယဲန့ၣ်, ပှၤ office ခိၣ်ဒုးလိၣ်ဝဲလဲၣ်, မၤလၢလၢ်တပၤ ထးဝါတပၤဒီး, ကွၢ်က့ၤယၤ, မၤဘၢဘၢ, ထးဝါပှ့ၤဒိၣ်ခါနီၤ, ထးဝါပှ့ၤဒိၣ်ယၤ ဘ့ၣ်ပီဘျဲၣ်, ဘ့ၣ်ခံဒီး ဘၣ်ဝဲခံမီ, ဘျဲၣ်ကပီၤပၤ, လိၣ်ဒံးဖုဒါကဘၣ်ဆ့ၣ်လီၤဝဲတၢ် အဝဲဒၣ်မူခိၣ်ယီၤမ့ၢ်ဂ့ၤမးဒီး ပကဆ့ၣ်လီၤမး, ပှၤဒၣ်အံၤ မ့ၢ်ကုာ်နၢမ့ၢ် မတၤဒုးနၢလဲၣ် နတၢ်နၢအိၣ်တမံၤနၤ, ကုာ်နၢ, ပှၤဘၣ်ဒီးကနၢထီၣ်နၤ ကုာ်နၢဖံန့ၣ် နုာ်လီၤနၢထံကီၢ်လဲၣ်, နၢထံကီၢ်လီၤနီၤ, အဝဲဒၣ်အဃၢ်န့ၣ်ဧါ, ဒ်သိးကိၣ်မံၣ်န့ၣ်ဒီး ခဲကီးနၢဝဲပှၤ ပက့ၤမံမုၢ်နၤဂၤလုာ်လၢယၤ ကုာ်ထီၣ်ဂၤလၢပလိၤဒုးပ့ၢ်ဝဲဒၣ်, အဆၢဟဲဂီၤလၢပအိၣ်ဒုးနမၤပ့ၢ်ဝဲဒၣ် ယဆိကမိၣ်လၢတဖ့ၣ်ယိၤဂီၢ်ဒီး ဖ့ၣ်ယိၤမ့ၢ်ဝဲနီၤ, မ့ၢ်ဝဲဒၣ် ဖ့ၣ်, နီၢ်ယလဲၤအခီၣ်ထံးန့ၣ် ယတၢ်တီၢ်ပာ်န့ၣ် ယဆဲးလီၤဝံၤဘျီ ယကသူၣ်တဘျုးယၤ, ယပျၢ်ထီၣ်တဘျုးန့ၣ်, အတမဲထီၣ်ဘၣ်တၢ်တခိၣ် ဝဲဒၣ်ဘၣ်ထံကျိၤန့ၣ်, ထံကွၢ်ဝဲဒၣ်အဂ့ၢ်န့ၣ်ဖျိဝံၤခဲလၢာ်ခဲဆ့, မ့မ့ၢ်လၢယပဲလီၤလၢသဲးခံဒူၣ်န့ၣ် ထီၣ်ဘူၣ်ကကိးခိၣ်ဃီ, နလဲၤဟံးကုာ်န့ၣ် ပှၤဟ့ၣ်လီၤတဂၤစါလဲၣ်, အကျီၢ်ယဲၢ်ဆံ, ကျီၢ်ယဲၢ်ဆံနီၤ, အဝဲဒၣ်ကုာ်တဒူၣ်အံၤ ပတဲဒီပုၢ်ဝဲၢ်နီၤ န့ၣ်တဖီစမါဆံး အဝဲဒၣ်ထီခီစီလီၤနီၤ, ပှၤလၢထီၣ်ကဒ့ၣ်ထီၣ်ကမၣ်ဒီး bank ဘၣ်န့ၣ်, ပှၤလၢလဲၤဟံးက့လၢ bank ဒူၣ်ဘၣ်န့ၣ်, ပှၤလၢအလဲၤဟံးက့လၢ bank ဒူၣ်န့ၣ်နီၤ အဟ့ၣ်ဝဲဖဲဒၣ်တဖၣ်ဒဲးနီၤ, ဒ်သိးဝဲဒၣ်ပှၤတဟ့ၣ်ပှၤဘၣ် ပလဲၤန့ၣ် ပှၤတဟ့ၣ်ပှၤဘၣ်, ဒီးတဲပတလဲၤဟံးက့လၢ bank ဘၣ်ဒ်ဧါ, ဒ်သိးအဝဲ စီၤနိၤစီၤဘီဒူၣ် အလဲၤဟံးက့လၢ bank ဘျီန့ၣ် ပှၤဟဲနီၤသ့ၣ်ဝဲမး, ဒီးဂ့ၤလံ နတလဲၤဟံးဘၣ်န့ၣ်, အကတၢၢ်က့ၤတသ့နီတဘျီလၢၤဘၣ်, နတဲလၢညါန့ၣ် ပှၤကွဲယၤလဲၤလိယၤ, ပှၤမ့ၢ်ယခီၣ်ကျိၣ်မနုၤ, အဒိကနၣ်အတလိၤယပျိဘၣ်, ဘၣ်မနုၤအဃိလဲၣ်, တကဲထီၣ်ဘၣ်, ကၠီဃံၣ် နကလီၤတူၢ်က့ၤန့ၣ် တညီ ပှၤဟ့ၣ်အါထီၣ်နၤကွ့ၢ်ကွ့ၢ်, ဒီးနကလီၤက့ၤထဲအ့ၣ်န့ၣ် ဘၣ်ယၤယတၢ်န့ၣ် အ့ၣ်န့ၣ် တနံၣ်န့ၣ်ထီၣ်ဘၣ်လၢကလးညါ, လၢန့ၣ်ဝဲ, တၢ်အ့ၣ်အါထီၣ်ဒီး နကူၣ်အါဒီးအ့ၣ်အါယံၤ, နကူၣ်မ့ၢ်ကၢအ့ၣ်ကၢယံၤ, ယတၢ်န့ၣ် ယကူၣ်ဝဲဒၣ် တကလီဃိးကလး, တကလီၤဃိးကလး, တကလီၤဃိးကလးန့ၣ် အဝဲဒၣ် နီၢ်က့ၤဖိသၣ်မုၣ်ဒုးမ့ၢ်ဘၣ်နီၤ, မ့ၢ်ဝဲလဲၣ်, မ့ၢ်ဘၣ်နီၤ, ကစၢ်အီၣ်မးတယၢၤဒီး ဘီလံဟးတွဲ, ကစၢ်ပှ့ၤတၢ်ဒ်အံၤဒ်နုၤ ပှ့ၤသ့ၣ်ပှ့ၤဝၣ်မး, ပှ့ၤသ့ၣ်ပှ့ၤဝၣ်, တ့ဒၣ်လၢအဂၤန့ၣ်, မ့ၢ်မ့ၢ်မ့ၢ် ဟဲနီၤ တကိးသ့ၣ်နီၤ ဟဲထီၣ်ကွၢ်စီၤနိကုာ်နီၤ တဲဝဲအလီၢ်ကနါနီၤ နသ့ၣ်ပာ်တဲအလီၢ်ဒ်သိး အဝဲယထံၣ်နီတဂၤဘၣ် အဝဲတဂၤတဲဝဲတမျိုး, တဂၤဂၤတမံၤမံၤတဲဝဲနီၤ, တတဲအါတဲဂီၢ်တၢ်လၢၤဘၣ် တနံၤညါခီန့ၣ် ဒီပုၢ်ဝဲၢ်ဒီဝဲၢ်သ့ၣ်နီၤ ပဟဲထီၣ်အိၣ်လိာ်သးဘျီဘျီယါနီၤ, ပတိသး တဲခံတဲကိးတၢ်ဒိၣ်ဒိၣ်ကဲကဲ, နကမၢယကွဲးန့ၢ်နထါဖျၢၣ်မ့ၢ်ယတၢ်သးဝံၣ်, ဆိကမိၣ်ယကမၢ နကွဲးယၤတၢ်သးဝံၣ်ဖျၢၣ်ဒီး ယဲဒၣ်ပှၤကွဲးထါဖိ ဆိကမိၣ်နကွဲးမ့ၢ်ကဲထီၣ်လီၤဒီး တယံာ်ဘၣ်ကပျၢ်လီၤမးနီၤ နသ့ၣ်ပကလုာ်ဃိဒုးတမုာ်မး ပအဲၣ်ဒိးပျၢ်ပှၤပကလုာ်လၢကလံၤကျါဘျီဘျီယံၤ, ဒ်သိးလၢပဒိၣ်တၢ်တဂ့ၤ ဘၣ်ဆၣ်ပကလုာ်တမုာ်ဘၣ်ဆၣ်န့ၣ်ဒီး ပှၤကညီန့ၣ် ပတဲဒၣ် လိၣ်တၢ်သးဖှံဒီး အဲၣ်တၢ်ဃံတၢ်လၤ, ပအဲၣ်တၢ်ဃံတၢ်လၤဘျီ ပပျၢ်လီၤဝဲ ပှၤကနၣ်မုာ်အိၣ်တနီၤ နမၤတနီၤတဲဒီးအဒိမ့ၢ်ဧါ, အလိၣ်နီတမံၤဘၣ်တၢ်ဒိၣ်န့ၣ်မ့ၢ်ဧါ, တၢ်ပမိၣ်သးပျၢ်လီၤဒီးဒၣ် ကဲထီၣ်ပှၤကညီန့ၣ် အရ့ဒိၣ်ကတၢၢ်တၢ်ဃံတၢ်လၤလီၤ, တၢ်ဃံတၢ်လၤ တၢ်သဲတဂ့ၤသ့ၣ်ဖုဒၣ်, အဝဲကၠီဃံတဲဒၣ်ဒ်ဧါ, OK နီၤ တဲအါတဲဝဲ ပှၤကညီလၢကွၢ်တၢ်မူခရဲဖိလၢကိးတဂၤနီၤ အိၣ်မုာ်ဆိးပၢၤနီၤ ယွၤဆိၣ်ဂ့ၤ bye bye. အတူရ့အီၤအိၣ်နီၤ အသဲးအီၤအိၣ် တဘျုးဒီးအိၣ် တဘျုးအီၤအိၣ်နီၤ တၢ်နကွၢ်လီၤမ့ၢ်မုာ်တလိၣ်ပှ့ၤအီၤ မ့ၢ်ဝဲ တၢ်အသၣ်ဂ့ၤအိၣ်ခိၣ်ခံခိၣ် ပှၤလၢအတဘျုးခိၣ် ပှၤတဘျုးခိၣ် မ့ၢ်ကီဒုကန့ၢ်ဘျုးကီညါဒၣ် ကိညါဒ် နကွၢ်တဖ့ၣ်သၣ်န့ၣ် တဘၣ်လဲၤဃုအီၣ်လၢကါဃၢၤဘၣ် ယဟးက့ၤသူၣ်လဲၤလဲၣ်လီၤ အဝဲ တၢ်ဟိတဘၣ်လဲၤခိးဝဲပှၢ်ပူၤလၢၤဘၣ် ခိးဖဲဒၢးခီၣ်ထံး လီၤ ခးဒၢးခီၣ်ထံးလီၤ ခးဒၢးခီၣ်ထံးလီၤ ပှၤတၢ်တဖ့ၣ်လၢတဖ့ၣ်ယိၤဂၤဒီး တဖ့ၣ်လၢကစၢၢ်ခိၣ် တဖ့ၣ်ကစၢၢ်ခိၣ်မ့ၢ်လၢဖ့ၣ်ကစၢၢ်ခိၣ် မ့ၢ်ဧါ ယကွၢ်ဝံၤလံဒီး အဝဲသၣ်ထီၣ်ကဒီး ပှၤဒိၣ်ပှၤတဲဝဲဒၣ် ကွၢ်ပုၢ် လၢသၣ်လီၤလၢာ်ဒီး အဝဲဖီထီၣ်ထံကီၢ်လီၤ ပှၤတခီတ့ၢ်နီၤ ယဟဲလၢန့ၣ် လၢယကိးလၢတဂၤဒီးနီၤ အဝဲ အတဲဝဲဖျၢၣ်အံၤ အတၢ်ဖျၢၣ်ပူၤဧါ ဘၣ်ဒီး မ့မ့ၢ်တၢ်မံၤဒုး အကဂ့ၤန့ၣ် စီၤနိတၢ်တစဲးဘၣ်ဒီး တဲဝဲအပူၤ အဝဲနမ့ၢ်ကျိးလွံၢ်ကူၣ်မးဝဲ အဒိ နတၢ်နပာ်လီၤကုာ်လံ လူၤဝဲအထံးလံ လူၤဒံးဘၣ် အဝဲအကုာ်ဒ်ကွၢ်ရဲၣ်လီၤဝဲကနၣ်ကွၢ် ပှၢ်ပှၢ်ပှၢ် ပှၢ်နတဲတၢ်ဖျၢၣ်အံၤ နတၢ် တုၤန့ၣ်သုညါကုာ်အခါမ့ၢ်လၢာ်ဘျီဒုး နဟဲကွၢ်လီၤမံသ့ဒီးအံၤ နတ့ကၠီၤပီက့ၤလီၤကဲးနမံအ့သ့ဒီးနတၢ် အိၣ်ဘၣ် အဝဲတၢ်ဖျၢၣ်ကနၣ်နၤ အဝဲ အဝဲပတဲဒၣ်ပိာ်ခွါ ပိာ်ခွါစုလီၢ်မးနီၤ စီၤနိဝဲဖျၢၣ်န့ၣ် ဘၣ်ကလိအစဲးမးနီၤ အဝဲ အဝဲဒၣ်ပှၤဟဲပာ်ဒီးသၢဂၤညါ ခံဂၤ ပှၤဟဲပာ်လီၤန့ၣ် အတၢ်လဲမး မ့ၢ်ဒီးကဘၣ်ယကွၢ်ဒီး အတၢ်အါန့ၢ်နၤန့ၣ်ဒီး ယတၢ်န့ၣ် မ့မ့ၢ် 100 န့ၣ်ကြီ အါနီၢ်န့ၣ်ဒုးတကြီလၢၤဘၣ် မ့ၢ်ယဟ့ၣ်ဝဲတဂၤ 100 လၢ် 50 လဲၣ် 50 ဧါ 50 ဃိန့ၣ် ပတဲဆံးန့ၣ်ဧါ နကွၢ်ယၤလီၤခုမးဝဲနီၤ အိၣ်ဒီးအဝဲဒၣ် ဂဲၤဝဲလၢအတၢ်မၤကီးတရဲၣ်ကီးတရဲၣ် အမါအဲၣ်ဒိၣ်တပှၢ်ပှၤဂၤပှၤ အမါတဒူအီၤဘၣ် အီၣ်မ့ၤအီထံန့ၣ် တဲနၤအမါ ကတီၤအီၣ်ကနၣ်တၢ်ဖူလဲၤဖူသူ ယမံသူၣ်အကၠီဃုာ် ယမံကထၣ်လၢနုၤနၢ်ရ့ဃိးနၣ်ရ့ တီၢ်ဒါလီၤ ယမါန့ၣ် ကတဲာ်ကတီၤတၢ်အီၣ်တၢ်အီဝံၤလီၤ ယမါလဲၣ်တၢ်ယဲဒၣ်ဃီ ဟူထီၣ်က့ၤတၢ်လီၢ်ခံ ဒီးတၢ်ကီတၢ်ခဲတတီၤညါအံၤ ဝဲဒၣ်ပတဲမၤလိၤလိၤ အဝဲမုၢ်တကိၢ်ဘၣ် စိလၤဂံၢ်တအိၣ်ဘၣ် နဘၣ်ဟးဃုထးလီၤတၢ်နထံၣ်ဧါ တလိၣ်လိာ်ကသိဘၣ်ဖိန့ၣ် ဘၣ်လၢမုၢ်ထူၣ်မုၢ်ဃ့ မူခိၣ်မ့ၢ်ကိၢ်ဒီး ပ battery ဂံၢ်အိၣ်ထီဘိမး ဒီးဘျီညါယကွၢ်လီၤဂာ် နနီၣ်ထီန့ၢ်ယၤဒီးယၤလဲၣ် ဒီးဘၣ်ယၤယနီၣ်ထီထီၣ် အီၣ်တၢ်နုၢ်ထံက့ၤ ဘၣ်နီၣ်ထီထီၣ် ကွၢ်က့ၤလၢတၢ်ဖီလာ်ဘၣ် အိၣ်လၢဒ်ခဲကျိ တဘျုးအီၤဒီဒူၣ်ဝဲ ကၠီဃုာ် အဝဲဒၣ်တၢ်မ့ၢ်ထီၣ်တမုာ်ဘၣ်န့ၣ် အိၣ်လၢသဲးခံန့ၣ်